မဆါ ကၠူၤလါထီၣ် 17 သီတၢ်ကစီၣ်, တၢ်ကစီၣ်အဆိကတၢၢ် ယိၤကီၢ်စဲၣ်, ကၠူၤလါထီၣ် 16 သီ ဟါခီ 3 နၣ်ရံၣ် မံးနံး 30 ဆၢကတီၢ် နောင်ချိုကီၢ်ဆၣ် ဘၣ်ဘှဲၣ်အသဝီ သုးမီၤစိရိၤပှၤသုးဖိသ့ၣ်တဖၣ် ဆၣ်မစဲးအသဝီကိးညါပူၤ တ့ၢ်လီၤဝဲမ့ၣ်ပိၢ်လၢ drone လွံၢ်ဖျၢၣ်ဒုးဝဲအိၣ်န့ၣ်လီၤ. ကၠူၤလါထီၣ် 16 သီ ဟါခီ 4 နၣ်ရံၣ်ဆၢကတီၢ် အိၣ်မတံ အိၣ်မခါသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ခးလီၤတၢ်လၢကျိဖးဒိၣ်လၢ 30 အသဝီကိးညါပူၤ ဃိးကဝီၤကိးညါပူၤ ကျိဖးဒိၣ်ခံဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 15 သီ မုၢ်နၤခီ 9 နၣ်ရံၣ် 45 မံးနံးဆၢကတီၢ်ဒီးတုၤလၢမုၢ်နၤခီ 12 နၣ်ရံၣ်ဆၢကတီၢ် မိၢ်မဲကီၢ်ဆၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ ဒိၣ်ဘ့ၣ်အသဝီကိးညါပူၤ ကျိဖးဒိၣ်ဃုဝီအိၣ်န့ၣ်လီၤ. နောင်ချိုကီၢ်ဆၣ် အိၣ်မတံ အိၣ်မခါအသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤတၢ်လၢ ဆၣ်မစဲးအသဝီကိးညါပူၤလၢကျိဖးဒိၣ် ဃိးဖျၢၣ်အသီတဝီအိၣ်န့ၣ်လီၤ. သဝီကိးညါပူၤ ဒူဖိသဝီဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ထီၣ်တီၢ်ဃ့ၢ်မှံဟးဖျိးအိၣ်န့ၣ်လီၤ. ကၠူၤလါထီၣ် 1 သီဒီးတုၤလၢ 16 သီအတီၢ်ပူၤ မိၢ်မဲကီၢ်ဆၣ်ဒီး နောင်ချိုကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢ drone လွံၢ်ဖျၢၣ်ဒီး ခးလီၤတၢ်လၢကျိဖးဒိၣ် 42 ဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် နောင်ချိုကီၢ်ဆၣ် အ့ဖြ့လါထီၣ် 13 သီအနံၤ ညောင်လေးပင်အသဝီဒီး ယ့ၣ်ပူၤအ့အသဝီအကဆူး သုးမီၤစိရိၤပှၤသုးဖိဒီး PDF ပာ်ဖှိၣ်အပှၤသုးဖိအကဆူး တၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိသံကွံာ်အဂၤ 40 အစိၤန့ၣ် တံာ်တာ် 3 လါအတီၢ်ပူၤ သုးမီၤစိရိၤပှၤသုးဖိတခီပၤတဟဲထၢန့ၢ်ဝဲဘၣ် အပှၤသုးဖိအစိၤသ့ၣ်တဖၣ် နဲအူအဃိ PDF ပာ်ဖှိၣ်အပှၤသုးဖိသ့ၣ်တဖၣ် ကၠူၤလါထီၣ် 16 သီအနံၤ ကနဲသုးကျိၤအပှၤသုးဖိဒီး လီၢ်ကဝီၤအရ့ဒိၣ်အဖုကရၢအပှၤသုးဖိ ဘၣ်ခူၣ်လီၤကွံာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် မတူပံၤအဝ့ၢ် ကၠူၤလါထီၣ် 16 သီအနံၤ ခၠီအသုးမုၢ်အပှၤသုးဖိဒီး သုးမီၤစိရိၤပှၤသုးဖိအကဆူး တၢ်ဒုးဆူၣ်အိၣ်ဒီး တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိတခီပၤအသုးခိၣ်ဒိၣ် အောင်သူရိန် သံကွံာ်ဒီးအပှၤသုးဖိသံကွံာ်သၢဂၤအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တဝဲၢ်ကီၢ်ရ့ၣ် တဝဲၢ်ကီၢ်ဆၣ် မၤမၡးအသဝီကိးညါပူၤ ကၠူၤလါထီၣ် 14 သီ ဂီၤခီ 11 နၣ်ရံၣ်ဆၢကတီၢ် လီၢ်ကဝီၤဒူဖိသဝီဖိအစဲၣ်ကဲၤသ့ၣ်တဖၣ်ဒီး ဟံၣ်ကိးညါပူၤတၢ်ပီးတၢ်လီသ့ၣ်တဖၣ် သုးမီၤစိရိၤပှၤသုးဖိဟဲဃုာ်န့ၢ်အဆၢကတီၢ်န့ၣ် သုးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ခးအီၤဒီး တၢ်ဒုးတံာ်တာ်မံးနံး 10 ဝံၤ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်န့ၣ်လီၤ. ကၠူၤလါထီၣ် 15 သီ ဂီၤခီအနၣ်ရံၣ် 10 ဆၢကတီၢ် တဝဲၢ်ကီၢ်ဆၣ် မၤမၡးအသဝီဒီး စဟးအသဝီအကဆူး တူၢ်ဖးဝါအကပၤ သုးမီၤစိရိၤပှၤသုးဖိခီၣ်ဃုသူၣ်ရၤတၢ်လီၢ်ကဝီၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤလၢအဘူးဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိသံကွံာ်ဃိးဂၤအိၣ်န့ၣ်လီၤ. တၢ်ဒုးတဘျီအံၤ တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA အပှၤသုးဖိ ယ့ၣ်ပၠူၤကီၢ်ဆၣ် YPPDF အပှၤသုးဖိ ယ့ၣ်ပၠူၤကီၢ်ဆၣ် ပကဖ အပှၤသုးဖိ အီၣ်အီသုးကျိၤအပှၤသုးဖိဒီး Dawei Guerrilla Revolutionary Force DGRF အပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ကၣ်ကီကီၢ်ဆၣ် သုးမီၤစိရိၤအသုး ခလရ 50 သုးရ့ၣ်အသုးတၢ်လီၢ်ကဝီၤကိးညါပူၤ ကၠူၤလါထီၣ် 12 သီအနံၤ သုးမီၤစိရိၤပှၤသုးဖိအပလဲသ့ၣ်တဖၣ် ဘၣ်တၢ်ကိးန့ၢ်အီၤတၢ်အိၣ်ဖှိၣ်ဒီး သုးဖိဒီးပလဲတဂၤန့ၣ် ဘၣ်တၢ်နီၣ်လီၤကျိချံအဖျၢၣ် 500 ဒီး ဝံၤအလီၢ်ခံ ကျိချံသ့ၣ်တဖၣ်ဘၣ်တၢ်ဆါအီၤ တၢ်ကစီၣ်ထွဲထီၣ်အဃိ သုးတၢ်လီၢ်ကဝီၤကိးညါပူၤ ဘၣ်တၢ်သုးကွၢ်သုးဒီးအဆၢကတီၢ်န့ၣ် သုးဖိအမါခံဂၤန့ၣ် အဝဲသ့ၣ်ဆဲးကျိးလီၤအသးဒီးပှၤဟဲပှ့ၤကျိချံသ့ၣ်တဖၣ်ဒီး အဝဲသ့ၣ်ဆါအီၤဝဲဒၣ် AK အကျိချံအဖျၢၣ် 7000 တဖျၢၣ်န့ၣ်ဆါဝဲ 12000 ဒီးဘၣ်တၢ်သုးကွၢ်သုးဒီးဖျါထီၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးဖိအမါခံဂၤန့ၣ် ဘၣ်တၢ်တီၢ်ဆူၣ်တလဲအဃိ အဝဲသ့ၣ်ဘၣ်ထီၣ်တၢ်ဆါဟံၣ်လၢ ကၣ်ကီအဝ့ၢ် တၢ်ဆါဟံၣ်ဖးဒိၣ်အိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 16 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး MI-17 ကဘီယူၤတစိၤ ဟဲပာ်လီၤဝဲဒၣ် ကျိချံသ့ၣ်တၢ်တဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် မၠဲၣ်ကီၢ်ဆၣ် သယဲၢ်ခွါအသဝီ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် အိၣ်တၢ်လီၢ်ကဝီၤန့ၣ် ကၠူၤလါထီၣ် 17 သီ မဆါအံၤအဆၢကတီၢ် Ghost of Enemy GOE Revolution Force အပှၤသုးဖိတ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ကၠူၤလါကီၢ်ဆၣ် ကၠူၤလါထီၣ် 17 သီ မဆါအံၤ ဂီၤခီ 11 နၣ်ရံၣ် မံးနံး 20 ဆၢကတီၢ် ရွှေဘိုကုန်း အသဝီ သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢ အ့ၣ်ဒဲအသဝီကိးညါပူၤ အပှၤသုးဖိအတၢ်မဲာ်ချံခဲလၢာ်ခဲဆ့ ပာ်အဂၤ 200 အသုးကျိၤသ့ၣ်တဖၣ်လဲၤထီၣ်အဆၢကတီၢ်န့ၣ် အ drone သ့ၣ်တဖၣ် ဒံဝ့ၤဝီၤလၢသဝီသ့ၣ်တဖၣ်အဖီခိၣ်အဃိ သဖန်းဆိပ်ကမန်းအကပၤ အ့ၣ်နဲအသဝီ, ကၠွဲတဲအသဝီ, အ့ၣ်လၣ်အသဝီ, မၠၣ်န့ၣ်အသဝီ ဒူဖိသဝီဖိအကထိလၢအဘျဲၣ် မၤဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလါထီၣ် 16 သီအနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤဆူသံအိၣ်ဃုဂၤဒီး ဝၤနုာ်တၢ်ကပီၤတဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.